ပှၤလၢအဂ့ၤကိးဂၤဒဲး တၢ်ဘျုးတၢ်ဘျုး, ဒ်န့ၣ်အသိး ပဒီပုၢ်ဒီဝဲၢ် ကအိၣ်ဝဲဒၣ်လၢ ဆဲးကျိးန့ၢ်တီ တမ့ၢ်လၢတၢ်လီၢ်ဖဲအံၤဘၣ်, တၢ်ဆၢကတီၢ်တဒ်သိးသ့ၣ်တဖၣ်စ့ၢ်ကီး တၢ်အိၣ်ဆၢဂ့ၤဆၢဝါ ကမ့ၢ်ဝဲဒၣ်ဂီၤနံၤဟါ ဒီးနၤလၢအဂ့ၤစ့ၢ်ကီးန့ၣ်လီၤ. တနံၤညါအံၤ ယွၤအသးစီဆှံကကတိၤတၢ်ဒီးပှၤ ကနဲၣ်ပှၤကျဲ ဒီးပကမ့ၢ်ပှၤသ့ၣ်တဖၣ်လၢဘၣ်ဘျုးဘၣ်ဆိၣ်ဂ့ၤလၢယွၤအမဲာ်ညါကိးဂၤဒဲး, မ့ၢ်ပတၢ်ဆၢဂ့ၤဆၢဝါယွၤအပှၤကညီကိးဂၤဒဲးလၢယ့ၣ်ၡူးခရံာ်အမံၤလၢဆၢကတီၢ်နၣ်ရံၣ်အံၤန့ၣ်လီၤ. တဂီၤအံၤ ပကအိၣ်သကိးလီၤပသးလၢကစၢ်ယွၤအကလုၢ်ကထါ တၢ်ဂ့ၢ်လၢအမ့ၢ်ဝဲဒၣ် တၢ်သိၣ်တၢ်သီ ဒီးတၢ်တူၢ်လိာ်ခရံာ်, တၢ်သိၣ်တၢ်သီ ဒီးတၢ်တူၢ်လိာ်ခရံာ် လံာ်စီဆှံအခီၣ်တဃၣ် ပသရၣ်လၢအပၢၢ်လီၤဆ့ၣ်နီၤဖးဖျါဝဲလံ, ကလၤတံ အဆၢဒိၣ် 3 အဆၢဖိ 23 ဒီး 24 န့ၣ်လီၤ. ခီဖျိလၢတနံၤညါအံၤ ပှၤဟီၣ်ခိၣ်ဖိသ့ၣ်တဖၣ် တနၢ်ပၢၢ်ဝဲဒၣ် တၢ်သိၣ်တၢ်သီ ဒီးတၢ်တူၢ်လိာ်ခရံာ် လီၤတံၢ်လီၤဆဲးအဃိန့ၣ် ပထံၣ်ဘၣ်လၢပှၤတနီၤနီၤန့ၣ် ဆိကမိၣ်ဒၣ်ဝဲလၢ ပဝဲသ့ၣ်နာ်က့ ပအိၣ်ဒီးပတၢ်ဘူၣ်တၢ်ဘါ ပအိၣ်ဒီးပတၢ်သိၣ်တၢ်သီ တလိၣ်ပစူၢ်က့ၤနာ်က့ၤခရံာ်ဘၣ်. ဒီးအဝဲသ့ၣ်ဆၢတဲာ်ဒၣ်ဝဲဒ်န့ၣ်ဒီး အိၣ်မူဝဲဒ်န့ၣ်လီၤ. ဘၣ်မနုၤအဃိအိၣ်မူဝဲဒ်န့ၣ်လဲၣ်န့ၣ် မ့ၢ်လၢအတနၢ်ပၢၢ်ဝဲဒၣ် တၢ်သိၣ်တၢ်သီဒီးတၢ်တူၢ်လိာ်ခရံာ်အတၢ်တဒ်သိးလိာ်အသး လီၤတံၢ်လီၤဆဲးအဃိန့ၣ်လီၤ. ဒ်န့ၣ်အသိးပထံၣ်ဘၣ်ဒီးပှၤတနီၤနီၤဒီး စူၢ်က့ၤနာ်က့ၤခရံာ်ကစီဒီ ဘၣ်ဆၣ်သနာ်က့ဒီးဟါမၢ်ဒံးတၢ်လၢ အခီပညီဆိကမိၣ်ဝဲဒၣ်လၢခရံာ်မၤန့ၢ်အီၤတလၢတပှဲၤဘၣ်. အဃိဒီးဘၣ်မၤလၢထီၣ်ပှဲၤထီၣ်ဝဲလၢတၢ်အဂၤဖိဧါ, ဘၣ်ဟ့ၣ်လီၤဝဲဟူဖိတကၠီဧါ, ဘၣ်မၤဝဲတၢ်မနုၤဖိဧါ, မတၤဖိသ့ၣ်တဖၣ်, လုၢ်လၢ်သ့ၣ်တဖၣ် အိၣ်ဒံးစ့ၢ်ကီး, ဘၣ်မနုၤအဃိလဲၣ်န့ၣ် ခရံာ်အကိးညါပူၤ တၢ်မနုၤမးတလိၣ်လၢၤဘၣ်. လၢဝဲပှဲၤဝဲခဲလၢာ်န့ၣ် တနၢ်ပၢၢ်စ့ၢ်ကီးဝဲဘၣ်. အဃိဒီးပထံၣ် ဒီးပှၤတနီၤနီၤန့ၣ် ခီဖျိလၢကွၢ်ဝဲဒၣ်ပှၤခံဖုအံၤအဃိဒီး မ့ၢ်ကဘၣ်မၤတၢ်မနုၤလဲၣ်, တီၢ်ဝဲတဘၣ်လၢၤဘၣ်ဒီး အကစၢ်ယွၤတအိၣ်လၢၤဘၣ်. ကဲထီၣ်က့ၤအါဒီး ဖယါမဲာ်ဝၤဒၣ်, ဖယါမဲာ်ဝၤဒံး. အဃိဒီးတနံၤညါအံၤ ပကဘၣ်သ့ၣ်ညါ တၢ်သိၣ်တၢ်သီဒီးတၢ်တူၢ်လိာ်ကစၢ်ယ့ၣ်ၡူးခရံာ်လၢပတၢ်အိၣ်မူအပူၤန့ၣ် မ့ၢ်ဝဲဒၣ်တၢ်မနုၤလဲၣ်, ဒ်သိးဧါ တဒ်သိးဧါ. အဃိဒီးပကမၤလိသကိးတၢ်ဂ့ၢ်ဖိဒ်လါအံၤအသိးလွံၢ်ဘီ ဖုဖုဖိလီၤနီၤ. တၢ်ဂ့ၢ်တၢတဘီန့ၣ် တၢ်သိၣ်တၢ်သီမ့ၢ်တၢ်မနုၤလဲၣ်. တၢ်ဂ့ၢ်တၢတဘီ, တၢ်သိၣ်တၢ်သီမ့ၢ်တၢ်မနုၤလဲၣ်. လံာ်စီဆှံအခီၣ်တဃၣ်ပာ်ဖျါဝဲဒၣ်ဖဲကလၤတံ အဆၢဒိၣ် 3 အဆၢဖိ 24, ကလၤတံ အဆၢဒိၣ် 3 အဆၢဖိ 24, ပမ့ၢ်ဖီၣ်ဃာ်ပလံာ်စီဆှံဒီး ပကဖးဒီးမ်သးစီဆှံကဒုးနၢ်ပၢၢ်ပှၤ မၤသးဒ်န့ၣ်ဒီး တၢ်သိၣ်တၢ်သီမ့ၢ် ပှၤသိၣ်လိနဲၣ်လိတၢ်တဂၤလၢအကဆှၢပှၤဆူခရံာ်န့ၣ် ဒ်သိးပကဘၣ်တၢ်ပာ်တီပှၤလိၣ်ဘၣ်လၢတၢ်နာ်လီၤ. အခီပညီဖျါဝဲဒၣ်ဖဲ ရှဲရှဲဖိလီၤနီၤ. တၢ်သိၣ်တၢ်သီန့ၣ် မ့ၢ်ဝဲဒၣ်သရၣ်လၢအနဲၣ်ပှၤကျဲလၢ ကဆှၢပှၤဆူခရံာ်အအိၣ်ဒ်သိး ပကကဲထီၣ်ပှၤတီပှၤလိၤလၢ ကစၢ်ယွၤအမဲာ်ညါန့ၣ်လီၤ. အဝဲအံၤန့ၣ် တၢ်သိၣ်တၢ်သီ, တၢ်သိၣ်တၢ်သီန့ၣ် မ့ၢ်တၢ်မနုၤလဲၣ်. တၢ်သိၣ်တၢ်သီန့ၣ်မ့ၢ်သရၣ်လၢအနဲၣ်ပှၤကျဲလၢ ပကဘၣ်လဲၤဆူခရံာ်အအိၣ်, ဒီးလၢပတူၢ်လိာ်ခရံာ်အဃိဒီး ကစၢ်ယွၤကပာ်ပှၤဒ်ခ့တီပှၤလိၤ. အဃိဒီးတနံၤညါအံၤ ပနၢ်ပၢၢ်သ့လၢ တၢ်သိၣ်တၢ်သီန့ၣ် မၤပူၤဖျဲးပှၤလၢ လရာ်တသ့ဘၣ်. အဝဲအံၤပဘၣ်သ့ၣ်ညါလီၤ. ခီဖျိလၢကလၤတံ အဆၢဒိၣ် 3 အဆၢဖိ 24 တဲဝဲဒၣ် တၢ်သိၣ်တၢ်သီန့ၣ်မ့ၢ်ဒၣ် သရၣ်လၢအဆှၢပှၤဆူကစၢ်ခရံာ်အအိၣ်, တတဲဝဲဒၣ်လၢတၢ်သိၣ်တၢ်သီန့ၣ် မၤပူၤဖျဲးပှၤလၢလရာ်သ့ဘၣ်. အဃိဒီးတနံၤညါအံၤ လၢတၢ်သိၣ်တၢ်သီအဃိန့ၣ် ယအိၣ်ဒီးယယွၤ, ယအိၣ်ဒီးယတၢ်သိၣ်တၢ်သီ, ယကလဲၤဒၣ်ဒ်အံၤတုၤလၢယသံလီၤန့ၣ် တဘၣ်ခိၣ်မးလၢၤတဂ့ၤ, တဘၣ်ပာ်မးနခိၣ်ထဲန့ၣ်တဘၢဘၢတဂ့ၤ. အဂ့ၢ်ဒ်အံၤ, လၢတၢ်သိၣ်တၢ်သီအဃိန့ၣ် နပူၤဖျဲးလၢလရာ်တသ့ဘၣ်လ့ၤတက့ၢ်လီၤ. အဃိဒီးတနံၤညါအံၤ လၢတၢ်သိၣ်တၢ်သီအဃိန့ၣ် ပကထံၣ်လီၤက့ၤဝဲဒၣ် ပလဲၤလၢမူခိၣ်အဘီအမုၢ်တသ့ဘၣ်, ကျဲတအိၣ်ဘၣ်, လၢအဖီခိၣ်လံာ်စီဆှံ လၢအခီၣ်ထံးပာ်ဖျါဝဲဒၣ် တၢ်နာ်တချုးဟဲဒံးဘၣ်ဒီး ပဘၣ်တၢ်ပၢပှၤလၢတၢ်သိၣ်တၢ်သီအဖီလာ်, တချုးကစၢ်ခရံာ်ဟဲဒံးအခါန့ၣ် မ့ၢ်ဝဲဒၣ်တၢ်တခါဖိလၢပၢၤဃာ်ပှၤ, ဒီးတၢ်ကးတံာ်ဃာ်ပခံလၢတၢ်နာ်လၢအကအိၣ်ဖျါထီၣ်ဝဲအဂ့ၢ်လီၤ. အခီပညီကးတံာ်ဃာ်ပခံမီကိၣ်ဖိ ဒ်သိးပကသ့ၣ်ညါလီၤပတၢ်မ့ၢ်တၢ်, ဒီးပကပီၢ်ယၢ်လီၤက့ၤပသးနီၢ်နီၢ်, ဒီးပကလဲၤဆူခရံာ်အအိၣ်န့ၣ်လီၤ. အဃိဒီး တနံၤညါအံၤ တၢ်ဂ့ၢ်တၢလၢအမ့ၢ်ဝဲဒၣ် တၢ်သိၣ်တၢ်သီန့ၣ်မ့ၢ်တၢ်မနုၤလဲၣ်. တၢ်သိၣ်တၢ်သီန့ၣ်မ့ၢ်ဝဲဒၣ် နဲၣ်ပှၤကျဲလၢပကဘၣ်လဲၤဆူခရံာ်အအိၣ်န့ၣ်, ပမ့ၢ်သ့ၣ်ညါန့ၣ် မတၤတဂၤလၢအအိၣ်လၢတၢ်သိၣ်တၢ်သီအဖီလာ်န့ၣ် ကဘၣ်လဲၤဝဲဒၣ်ဆူခရံာ်အအိၣ်န့ၣ် ကစၢ်ယွၤကလုၢ်ကထါတနံၤညါအံၤကတိၤတၢ်ဒီးပှၤ ရှဲရှဲလဲလဲန့ၣ်လီၤ. တၢ်ဂ့ၢ်ခံဘီတဘီ, တၢ်သိၣ်တၢ်သီကဲထီၣ်အသးဒ်လဲၣ်. တၢ်ဂ့ၢ်ခံဘီတဘီန့ၣ် တၢ်သိၣ်တၢ်သီကဲထီၣ်အသးဒ်လဲၣ်. ယအဲၣ်ဒိးဟံးန့ၢ်လံာ်စီဆှံတဆၢ လၢခံမိၤၡ့ အဆၢဒိၣ် 19 အဆၢဖိ 6 တုၤလၢ 8, ခံမိၤၡ့ အဆၢဒိၣ် 19 အဆၢဖိ 6 တုၤလၢ 8. ဒီးသုကကဲထီၣ်ပှၤလုၢ်တၢ်အဒိၣ်တဖၣ်လၢဘီမုၢ်, ဒီးပှၤတကလုာ်စီဆှံလီၤ. အဝဲအံၤမ့ၢ်တၢ်ကတိၤလၢနဘၣ်စံးဘၣ်ပှၤအံၣ်စရ့လးဖိလီၤ. ဒီးစီၤမိၤၡ့ဟဲက့ၤ, ဒီးကိးန့ၢ်ပှၤဂီၢ်မုၢ်အသူၣ်က့သးပှၢ်, ဒီးပာ်ကယဲတၢ်ကတိၤအံၤလၢယွၤမၤလိာ်အီၤလီၤ. လၢအမဲာ်ညါန့ၣ်လီၤ. ဒီးပှၤဂီၢ်မုၢ်စံးဆၢတၢ်တဘျီဃီဒီးစံးဝဲဒၣ်, ကယဲတၢ်လၢယွၤစံးတၢ်န့ၣ် ပကမၤခဲလၢာ်လီၤ. ဒီးစီၤမိၤၡ့ဆှၢထီၣ်ပှၤဂီၢ်မုၢ်အတၢ်ကတိၤဆူယွၤအအိၣ်လီၤ. ဖဲပှၤအံၣ်စရ့လးဖိသ့ၣ်တဖၣ်ထူၣ်ဖျဲးထီၣ်လၢကုၢ်အလီၢ် လၢကီၢ်အဲၤကူပတူးပူၤ, ဒီးဟဲခီဂာ်ပီၣ်လဲၣ်ဂီၤဝံၤအလီၢ်ခံဒီး, 3 လါ 1 လါ 14 သီဘၣ်န့ၣ် လဲၤတုၤဝဲဒၣ်လၢ အန့ၣ် ကစၢၢ်စံးနါ, လဲၤတုၤဝဲဒၣ်လၢကစၢၢ်စံးနါန့ၣ် ကစၢ်ယွၤတဲဝဲဒၣ်စီၤမိၤၡ့, လဲၤတဲဘၣ် ယပှၤကလုာ်လၢယဃုထၢသ့ၣ်တဖၣ်အံၤ, သုကဲထီၣ်ပှၤလုၢ်တၢ်အဒိၣ်, ဒီးသုကဲထီၣ်ပှၤစီပှၤဆှံတကလုာ်လၢယမဲာ်ညါလံ လၢယထုးထီၣ်ကွံာ်သုလၢတၢ်ခံးအပူၤအဃိ ဒီးစီၤမိၤၡ့န့ၣ် ဒ်ကစၢ်ယွၤတဲအီၤအသိးဒီး လဲၤတဲဝဲဒၣ်ပှၤအံၣ်စရ့လးဖိလီၤ. ဘၣ်ဆၣ်ပှၤအံၣ်စရ့လးဖိသူၣ်က့သးပှၢ်သ့ၣ်တဖၣ်န့ၣ် ကစၢ်ယွၤပာ်စီဆှံပှၤဒ်အံၤဒ်ပတူၢ်လိာ်တသ့ဘၣ်. ပအဲၣ်ဒိးလဲၤတၢ်လၢတၢ်သိၣ်တၢ်သီအဖီလာ်လီၤ. က့ၤတဲဘၣ်ကစၢ်ယွၤ, ဟ့ၣ်လီၤပှၤတၢ်သိၣ်တၢ်သီ, ဟ့ၣ်လီၤပှၤတၢ်သိၣ်တၢ်သီ, ပကမူဒၣ်ဒ်တၢ်သိၣ်တၢ်သီဒီး ပကကဲထီၣ်ပှၤစီဆှံလၢနမဲာ်ညါလီၤ. စီၤမိၤၡ့မၤတဘၣ်ဘၣ်. ကစၢ်ယွၤအံၤန့ၣ် အဲၣ်အီၤအဃိဒီးဃုထၢအီၤဒီး ပာ်စီဆှံအီၤ, ပာ်အီၤဒ်သိးပှၤလုၢ်တၢ်အဒိၣ်တကလုာ် ပှၤစီပှၤဆှံတကလုာ်ဝံၤလံ. ဘၣ်ဆၣ်သနာ်က့ဒီး တူၢ်လိာ်ဝဲတသ့ဘၣ်. ထံၣ်ဝဲဒၣ် ဖဲအအိၣ်လၢအဲၤကူပတူးအခါန့ၣ် ပှၤအါဂၤလၢအတစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် အိၣ်ဒီးအတၢ်သိၣ်တၢ်သီ အိၣ်ဒီးအတၢ်ဘူၣ်တၢ်ဘါဒီး အဝဲသ့ၣ်စ့ၢ်ကီး အဲၣ်ဒိးအိၣ်ဝဲဒၣ်ဒ်န့ၣ်လီၤ. အဲၣ်ဒိးအိၣ်ဝဲဒၣ်ဒ်န့ၣ်တခီတၢၢ်လီၤ. အဃိဒီးတသ့ၣ်ညါဝဲဒၣ် ကစၢ်ယွၤအဘျုးလၢ အထူးဝဲတီၢ်ဝဲအဃိဒီး တၢ်သိၣ်တၢ်သီအံၤကဲထီၣ်အသး အဃိဒီးတၢ်ဂ့ၢ်ခံ တၢ်သိၣ်တၢ်သီကဲထီၣ်အသးဒ်လဲၣ်န့ၣ် မ့ၢ်လၢပှၤတနၢ်ပၢၢ်ဝဲဒၣ် ကစၢ်ယွၤအဘျုးအဖှိၣ်အဃိဒီး တနံၤညါအံၤတၢ်သိၣ်တၢ်သီဟဲအိၣ်ထီၣ်ဝဲ, တမ့ၢ်လၢတၢ်သိၣ်တၢ်သီအဃိ ပတုၤဆူတၢ်အုၣ်က့ၤခီၣ်က့ၤဘၣ်. မ့ၢ်လၢပတအဲၣ်ဒိးသးလီတၢ်အုၣ်က့ၤခီၣ်က့ၤအဃိဒီး တၢ်သိၣ်တၢ်သီဟဲအိၣ်ထီၣ်ဝဲ ဘၣ်ဆၣ်တနံၤညါအံၤ တၢ်ခံးအစိကမီၤမၤခံးဃာ်ပှၤကညီအမဲာ်ဝဲန့ၣ် ဆိကမိၣ်က့ၤဝဲဒၣ်တၢ်ဆီတလဲကွံာ်အသးလၢ ပမ့ၢ်မၤတၢ်ဒ်သိးအံၤ ဒ်ပတၢ်ဘူၣ်တၢ်ဘါတၢ်သိၣ်တၢ်သီအသိး ပကတုၤဆူတၢ်အုၣ်က့ၤခီၣ်က့ၤလီၤ. ဒီးမၤဝဲသပှၢ်ပှၢ်လီၤ. ဘၣ်ဆၣ်တၢ်လၢပကဘၣ်သ့ၣ်ညါတခါန့ၣ် နမၤမ့ၢ်ကဲထဲလဲၣ်ထဲလဲၣ်ဘၣ်ဆၣ် နတတုၤဆူတၢ်အုၣ်က့ၤခီၣ်က့ၤဘၣ်. ဘၣ်မနုၤအဃိလဲၣ်, တၢ်သိၣ်တၢ်သီန့ၣ်မ့ၢ်ဒၣ်တၢ်တခါလၢ တသ့ၣ်ညါဝဲဒၣ်ကစၢ်ယွၤအတၢ်အဲၣ်အီၤအဃိဒီး မ့ၢ်တၢ်တခါလၢကစၢ်ယွၤဟ့ၣ်လီၤအီၤ ဒ်သိး မူထွဲဝဲဒၣ်သုတန့ၢ်တဂ့ၤ, ဒ်သိးအကပီၢ်ယၢ်လီၤက့ၤအသး လၢ ယမၤတသ့လၢၤဘၣ် ကစၢ်ယွၤဧၢ, မၤစၢၤယၤအဂီၢ်, ကစၢ်ယွၤဟ့ၣ်လီၤဝဲဒၣ်တၢ်သိၣ်တၢ်သီ. ဘၣ်မနုၤအဃိလဲၣ်, ပှၤအံၣ်စရ့လးဖိသ့ၣ်တဖၣ်အိၣ်ဝဲလၢ ကီၢ်အဲၤကူပတူးပှၤဒီးထံၣ်ဝဲဒၣ်တၢ်ဘါအကလုာ်ကလုာ်လီၤ. ဒီးအဲၣ်ဒိးဘါဝဲလီၤ. ကွၢ်ဝဲဒၣ်ဒီးအဲၣ်ဒိးဘါဝဲတၢ်ဘါသ့ၣ်တဖၣ်န့ၣ်လီၤ. ယွၤန့ၣ်သ့ၣ်ညါဝဲ, သ့ၣ်ညါဝဲလၢအသူၣ်အသးလီၤ. ဘၣ်ဆၣ်အနီၢ်ခိန့ၣ်အဲၣ်ဒိးဘါဒၣ်တၢ်ဒ်သိး ပှၤအဲၤကူပတူးဖိသ့ၣ်တဖၣ်ဘါဝဲလီၤ. အဃိဒီးကစၢ်ယွၤဟ့ၣ်လီၤတၢ်သိၣ်တၢ်သီတၢတဘီန့ၣ် အိၣ်ဒီးကစၢ်အဂုၤအဂၤတဖၣ်လၢယမဲာ်ညါတဂ့ၤ. မၤဝဲတလၢပှဲၤအီၤဘၣ်. မၤဝဲတလၢပှဲၤဘၣ်ဒီးဂုာ်ကျဲးစၢးမၤ, မၤဝဲတလၢပှဲၤဘၣ်ဒီးဂုာ်ကျဲးစၢးမၤ, ဂုာ်ကျဲးစၢးလ့ၤလ့ၤဘၣ်ဆိၣ်အၢလ့ၤလ့ၤ, ဂုာ်ကျဲးစၢးလ့ၤလ့ၤဘၣ်ဆိၣ်အၢလ့ၤလ့ၤလီၤ. တၢ်သိၣ်တၢ်သီန့ၣ်မ့ၢ်ဒၣ် တၢ်ဆိၣ်အၢဖးဒိၣ်တခါလီၤ. အဃိဒီး တနံၤညါအံၤမ်ပသုတအိၣ်လၢတၢ်သိၣ်တၢ်သီအဖီလာ်ဒီး ပကနၢ်ပၢၢ် ကစၢ်ယွၤအကလုၢ်ကထါတၢ်မ့ၢ်တၢ် မ့ၢ်တၢ်ဒုးသ့ၣ်နီၣ်လီၤပသးလၢမုၢ်ဂီၤနၣ်ရံၣ်အံၤန့ၣ်လီၤ. တၢ်ဂ့ၢ်သၢဘီတဘီ, ဘၣ်မနုၤအဃိ ပဘၣ်နာ်ကစၢ်ယ့ၣ်ၡူးခရံာ်လဲၣ်. ဘၣ်မနုၤအဃိ ပကဘၣ်နာ်ဝဲဒၣ် ကစၢ်ယ့ၣ်ၡူးခရံာ်လဲၣ်. ကလၤတံ အဆၢဒိၣ် 2 အဆၢဖိ 21, ကလၤတံ အဆၢဒိၣ် 2 အဆၢဖိ 21 စံးဝဲဒၣ်, ယတမၤဘၣ်ယွၤအဘျုးအဖှိၣ်လၢတၢ်ကလီကလီဘၣ်. အဂ့ၢ်ဒ်အံၤ, ပှၤမ့ၢ်ဘၣ်တၢ်ပာ်တီပာ်လိၤအီၤလၢတၢ်သိၣ်တၢ်သီဒီး, ခရံာ်ဒိၣ်သံအသးန့ၣ်မ့ၢ်တၢ်ကလီကလီလီၤ. အဃိဒီးဘၣ်မနုၤအဃိတနံၤညါအံၤ ပဝဲသ့ၣ် ပကဘၣ် ပဘၣ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်လဲၣ်. မ့ၢ်လၢတၢ်သိၣ်တၢ်သီန့ၣ် မၤထူၣ်ဖျဲးပှၤလၢလရာ်တသ့အဃိဒီးပနာ်ခရံာ်လီၤ. မ့ၢ်ဝဲဒၣ်လၢကစၢ်ခရံာ်အသွံၣ်န့ၣ် ထဲတမံၤဧိၤ မၤကဆှီပှၤ, မၤဃူမၤဖိးက့ၤပှၤဒီးယွၤအဃိဒီး ပနာ်ကစၢ်ခရံာ်န့ၣ်လီၤ. ကျဲအဂၤလၢပကပူၤဖျဲးလၢလရာ်တအိၣ်ဘၣ်အဃိဒီး ကျဲထဲတဘိလၢပကဘၣ်နာ်ခရံာ်အဃိဒီးတနံၤညါအံၤ ပနာ်ဝဲဒၣ်ကစၢ်ယ့ၣ်ၡူးခရံာ်န့ၣ်လီၤ. အဃိဒီးတနံၤညါအံၤ ဘၣ်မနုၤအဃိပနာ်ခရံာ်လဲၣ်. ပဝဲလၢပနာ်ခရံာ်သ့ၣ်တဖၣ်စ့ၢ်ကီး အလီၢ်အိၣ်လၢပကဘၣ်သ့ၣ်ညါတၢ်ဝဲအံၤလီၤတံၢ်လီၤဆဲးလီၤ. ဘၣ်မနုၤအဃိတနံၤညါအံၤ ပနာ်ခရံာ်လဲၣ်. မ့ၢ်လၢတၢ်သိၣ်တၢ်သီဆှၢပှၤလၢ တၢ်ထူၣ်ဖျဲးအကျဲတသ့အဃိဒီး ပကဘၣ်နာ်ဒီးပနာ်အီၤလီၤ. ခရံာ်အသွံၣ်သ့စီပှၤအဃိဒီး ပကဆှီလၢယွၤအမဲာ်ညါ, ပကဲထီၣ်က့ၤယွၤအပှၤစီဆှံခ့တီပှၤလိၤအဃိဒီး ပတနာ်ခရံာ်တသ့ဘၣ်အဃိဒီး ပဘၣ်နာ်ခရံာ်လီၤ. ကျဲအဂၤလၢပကမၤန့ၢ်တၢ်အုၣ်က့ၤခီၣ်က့ၤတအိၣ်ဘၣ်အဃိဒီး တနံၤညါအံၤ ပဘၣ်နာ်ခရံာ်လီၤ. အဝဲအံၤမ့ၢ်ဝဲဒၣ် ပတၢ်စူၢ်တၢ်နာ်အခီၣ်တဃၣ်. ဘၣ်မနုၤအဃိပနာ်ခရံာ်လဲၣ်န့ၣ်, ပှၤမၢယၤအဃိ ယအဲၣ်ဒိးနာ်အဃိ တမ့ၢ်ဒ်န့ၣ်ဘၣ်. တၢ်ဂ့ၢ်သ့ၣ်တဖၣ်န့ၣ် အိၣ်ဝဲလီၤတံၢ်လီၤဆဲး. ပမၤလိအီၤတလၢာ်နီတဘျီဘၣ်. ပမၤလိအါထီၣ်လံၤလံၤ ပသ့ၣ်ညါအါထီၣ်ကစၢ်ယွၤအတၢ်အဲၣ်ကိးနံၤကိးဆၢကတီၢ်ဒဲးလီၤ. တၢ်ဂ့ၢ်လွံၢ်ဘီတဘီန့ၣ် တၢ်နာ်ခရံာ်န့ၣ်မ့ၢ်တၢ်မနုၤလဲၣ်. အအံၤမ့ၢ်တၢ်အကါဒိၣ်လီၤ. တၢ်နာ်ခရံာ်န့ၣ် မ့ၢ်တၢ်မနုၤလဲၣ်. လံာ်စီဆှံအဆၢဖဲကလၤတံ အဆၢဒိၣ် 3 အဆၢဖိ 25 တုၤလၢ 27, ကလၤတံ အဆၢဒိၣ် 3 အဆၢဖိ 25 တုၤလၢ 27. မ့မ့ၢ်တုၤတၢ်နာ်ဟဲတုၤဒီး, ပတအိၣ်လၢၤဘၣ်လၢတၢ်သိၣ်တၢ်သီတၢ်န့ၣ်အဖီလာ်ဘၣ်. အဂ့ၢ်ဒ်အံၤ, သုဝဲခဲလၢာ် သုမ့ၢ်ယွၤအဖိလၢတၢ်နာ်ယ့ၣ်ၡူးခရံာ်အဃိလီၤ. အဂ့ၢ်ဒ်အံၤ, ဖဲဒၣ်ပှၤဒိးဘျၢအသးဆူခရံာ်အပူၤတဖၣ်န့ၣ်, မ့ၢ်အကူထီၣ်သိးထီၣ်ခရံာ်လီၤ. အဃိဒီးတၢ်နာ်, ပနာ်ခရံာ်ဒ်မ့ၢ်လံ, တၢ်နာ်မ့ၢ်တၢ်မနုၤလဲၣ်. တၢ်နာ်န့ၣ်မ့ၢ်ဝဲဒၣ် ပတအိၣ်လၢၤလၢတၢ်သိၣ်တၢ်သီနီတမံၤအဖီလာ်ဘၣ်ဒီး ပထူၣ်ဖျဲးထီၣ်လံ. အဝဲအံၤန့ၣ်မ့ၢ်ဝဲဒၣ်တၢ်နာ်, ပ ပထူၣ်ဖျဲးထီၣ်လံ. မ့ၢ်ဒၣ်လၢခရံာ်အသွံၣ်အဃိလီၤ. မ့ၢ်ဒၣ်လၢခရံာ်အသွံၣ်အဃိလီၤ. တမ့ၢ်လၢပတၢ်ဂုာ်ကျဲးစၢးအဃိဘၣ်. ပမ့ၢ်ကွၢ် နီၢ်မုၢ်အ့အိၣ်လၢကလီၤအဝံပူၤန့ၣ် တမ့ၢ်လၢအတၢ်ဂုာ်ကျဲးစၢးအဃိဒီးထူၣ်ဖျဲးထီၣ်ဝဲဘၣ်. မ့ၢ်ဒၣ်လၢခိၣ်နီၢ်လ့အကိာ်အသွံၣ်လီၤစီၤလၢကလီၤအဝံပူၤအဃိဒီးထူၣ်ဖျဲးထီၣ်အသိးန့ၣ်, တနံၤညါအံၤပဝဲသ့ၣ်စ့ၢ်ကီး ပထူၣ်ဖျဲးထီၣ်လၢမုၣ်ကီၤလံၢ်အတၢ်စၢဃာ်သ့ဒၣ်ထဲလၢခရံာ်အသွံၣ်ဘၣ်ယွၤလီၢ်အဃိန့ၣ်လီၤ. ဒ်န့ၣ်အသိးလီၤ. တနံၤညါအံၤ ပကဲထီၣ်ယွၤအဖိသ့ခီဖျိလၢ ပစူၢ်က့ၤနာ်က့ၤခရံာ်အဃိလီၤ. တနံၤညါအံၤ တၢ်ဘူၣ်တၢ်ဘါအဂၤသ့ၣ်တဖၣ်နာ်က့ ကိးလီၤအသးလၢကစၢ်ယွၤအဖိလီၤမးန့ၣ်, ပမ့ၢ်ကစၢ်ယွၤအဖိ, ပမၤကစၢ်ယွၤအတၢ်မၤ, အၢၣ်လီၤတူၢ်လိာ်ဝဲလီၤ. ဘၣ်ဆၣ်ကစၢ်ယွၤအဖိန့ၣ်မ့ၢ်ဒၣ်လၢတၢ်တူၢ်လိာ်ယ့ၣ်ၡူးခရံာ်, ပမ့ၢ်တတူၢ်လိာ်ယ့ၣ်ၡူးခရံာ်န့ၣ် ပကဲထီၣ်ကစၢ်ယွၤအဖိတသ့ဘၣ်. ဒီးပမ့ၢ်ယွၤအဖိအဃိဒီး ပကဒိးန့ၢ်ဘၣ်ယွၤအတၢ်န့ၢ်သါ, ပကက့ၤဘၣ်လၢပပၢ်အဟံၣ်လၢတၢ်ကတဲာ်ကတီၤဃာ်လၢထးန့ၣ်လီၤ. အဃိဒီးတနံၤညါအံၤ ခီဖျိလၢတၢ်ဂ့ၢ်သ့ၣ်တဖၣ်အဃိဒီး တမ့ၢ်လၢပတၢ်ဂုာ်ကျဲးစၢးဒီးပတၢ်ဂ့ၤတၢ်ဝါအဃိ ပတုၤလၢတၢ်အုၣ်က့ၤခီၣ်က့ၤဘၣ်. မ့ၢ်ဒၣ်လၢပစူၢ်က့ၤနာ်က့ၤခရံာ်အဃိဒီး ပတုၤလၢတၢ်အုၣ်က့ၤခီၣ်က့ၤန့ၣ်လီၤ. ဒီးလၢအဘၣ်ဃးဒီးတၢ်တူၢ်လိာ်ခရံာ်, တၢ်နာ်ခရံာ်အဃိဒီး ပထံၣ်ဘၣ်ဒီးတၢ်ဂ့ၢ်ပၢၢ်ထီၣ်ဝဲဒၣ်အါမံၤလီၤ. တနီၤနီၤန့ၣ်တဲဝဲဒၣ် ပနာ်ခရံာ်ဝံၤလံအဃိဒီး ပမၤတၢ်ဒဲးဘးသ့ဝဲသဘျ့လီၤ. အိၣ်ဒီးဒ်န့ၣ် တနီၤနီၤဒီး ပတဘၣ်မၤလၢတၢ်ဒဲးဘးဘၣ်. မ့ၢ်လၢပနာ်ခရံာ်အဃိဒီး ပကဘၣ်ဂုာ်ကျဲးစၢးပၢၤပသး, အိၣ်ဒီးဒ်န့ၣ်တဖု, တနီၤနီၤဒီးပၢၤလီၤအသးဖဲအဘါယွၤအဆၢကတီၢ်လီၤ. ပၢၤအသးလၢအဘါယွၤဝံၤဒီး တၢ်မနုၤမးတလီၤဆီလၢၤဘၣ်ဒီး အိၣ်ဒီးတဖု, ဒီးအဝဲဒ်ပကမ့ၢ်ပှၤဖဲလဲၣ်တဖုလဲၣ်ဒီး ပဆိကမိၣ်လီၤပသး, အါဒၣ်တက့ၢ်ယထံၣ်, ပှၤဘါယွၤအဆၢကတီၢ်န့ၣ် ပာ်မၤဂ့ၤမၤဝါသးဒီး ပှၤဘါယွၤမူယံာ်ဒီး ကအုကစွါဒီး ပှၤဘါယွၤမူဝံၤဝဲဒီး ကတိၤသကိးတၢ်လၢအတဘၣ်ဃးဒီးတၢ်ဘူၣ်တၢ်ဘါ အါတလၢဒ်အါလၢယထံၣ်လီၤ. အဃိမ့ၢ်တၢ်တခါလၢ မ့ၢ်အီၤပနာ်ခရံာ်နီၢ်နီၢ်ဧါ, မ့ၢ်အီၤပသူၣ်လီၤပသးဒီးပဂံၢ်စဲၤလီၤလၢခရံာ်အပူၤနီၢ်နီၢ်ဧါ, မ့ၢ်တၢ်တခါလၢပကဘၣ်ဆိကမိၣ်နီၤ. ဒီးကိးဖုဒဲးန့ၣ်တဲလီၤဒၣ်ဝဲဒၣ်လၢ တၢ်တၢ်ဘၣ်ခဲလၢာ်လီၤ. တၢ်တၢ်ဘၣ်ဒီးမၤဝဲဒီးအိၣ်စ့ၢ်ကီးဒီးအခ့အပျဲၢ်လီၤ. ဘၣ်ဆၣ်တနံၤညါအံၤတၢ်လၢပကဘၣ်သ့ၣ်ညါ, ထါစံးထီၣ်ပတြၢၤ 32 အဆၢဖိ 8, ထါစံးထီၣ်ပတြၢၤ 32 အဆၢဖိ 8 န့ၣ် တဲလၢပစူၢ်က့ၤနာ်က့ၤခရံာ်ဝံၤအနံၤန့ၣ် ကစၢ်ယွၤန့ၣ်ကတိၤတၢ်ဒီးပှၤဒ်အံၤ, ယကသူၣ်က့ၤသီက့ၤနၤ ဒီးဒုးနဲၣ်နၤလၢကျဲလၢနဘၣ်လဲၤန့ၣ်လီၤ. ယကဟ့ၣ်ကူၣ်နၤလၢယမဲာ်လီၤ. အဝဲအံၤန့ၣ်လၢပစူၢ်က့ၤနာ်က့ၤခရံာ်အနံၤန့ၣ် ကစၢ်ယွၤတဲဝဲဒၣ်လၢ ယနီၢ်ကစၢ်ဒၣ်ယဲ ယကသူၣ်က့ၤသီက့ၤနၤ. ဘၣ်ဆၣ်တနံၤညါအံၤန့ၣ် မ့ၢ်ပလဲၤတၢ်လၢကစၢ်ယွၤအတၢ်သိၣ်တၢ်သီဝဲအပူၤလံဧါ. ကစၢ်ယွၤကသိၣ်နၤလၢတၢ်လီၢ်ဖဲလဲၣ်. ကစၢ်ယွၤကသိၣ်နၤလၢကစၢ်ယွၤ ဆ့ကၤနၤအလီၢ် လၢအဝဲအလီၢ်တခါခါန့ၣ်လီၤ. အဃိဒီးတနံၤညါအံၤ နအိၣ်လံဧါ, နလဲၤဖဲန့ၣ်လံဧါ. ပမ့ၢ်လဲၤထီၣ်ကၠိန့ၣ် မ့ၢ်ပအိးထီၣ် phone တဘူၣ်န့ၣ် ပအိၣ်လၢကစၢ်ယွၤအမဲာ်ညါဒီး ပအိးထီၣ်ဂၤ phone ဒီးန့ၣ် မ့ၢ်ပကြၢးဧါ. မ့ၢ်ပတဲလၢပသ့ၣ်ညါယွၤ ပတဲလၢပနာ်ယွၤန့ၣ် မ့ၢ်ဧါ, မ့ၢ်ဧါ. တၢ်ဝဲအံၤမ့ၢ်တၢ်တခါလၢပကဘၣ်ဆိကမိၣ်လီၤ. အဃိဒီးတနံၤညါအံၤ တၢ်လၢပကဘၣ်သ့ၣ်ညါန့ၣ် ပှၤလၢမတၤဘၣ်လဲၣ်န့ၣ် သရၣ်လၢအဘၣ်န့ၣ်မ့ၢ်ဒၣ် သးစီဆှံလီၤ. အဃိဒီးသးစီဆှံတဲပှၤဒ်လဲၣ်. ယိၤဟၣ်အဆၢဒိၣ် 14 အဆၢဖိ 26 န့ၣ်, ဘၣ်ဆၣ်ဒီးပှၤမၤစၢၤတၢ်သးစီဆှံ ပာ်မၢလီၤအီၤလၢယမံၤ, အဝဲဒၣ်ကသိၣ်လိသုလၢတၢ်ခဲလၢာ်, ဒီးကဒုးသ့ၣ်နီၣ်ထီၣ်က့ၤသုလၢတၢ်လၢယစံးပာ်သုလီၤ. ပှၤသိၣ်လိတၢ်အဂ့ၤကတၢၢ်န့ၣ် မ့ၢ်ဒၣ်သးစီဆှံလီၤ. ပှၤသိၣ်လိတၢ်အဘၣ်ကတၢၢ်န့ၣ် မ့ၢ်ဒၣ်သးစီဆှံလီၤ. ဘၣ်မနုၤအဃိလဲၣ်, လံာ်စီဆှံတဘ့ၣ်အံၤလၢပမၤလိအီၤန့ၣ် ပှၤလၢအကွဲးအီၤန့ၣ်မ့ၢ်ဒၣ်သးစီဆှံလီၤ. တုၤယမၤလိလၢကစၢ်ယွၤအအိၣ်ဒီးသးစီဆှံကတိၤယၤဒီးသိၣ်လိယၤဒ်အံၤန့ၣ်မ့ၢ်ဒၣ်ယဂီၢ်လီၤ. ကဲပစံးတၢ်ဒိ ယဖိအိၣ်ခံဂၤ, အဒိၣ်တဂၤယမၢအလဲၤလၢဝ့ၢ်တကူၣ်, အဆံးတဂၤယမၢအလဲၤလၢမါတလ့, မ့ၢ်ဒၣ်ယတၢ်ကတိၤလီၤ ဒီးယတၢ်မၢအီၤလီၤ. ဘၣ်ဆၣ်သနာ်က့ဒီး အဝဲသ့ၣ်ခံဂၤအံၤန့ၣ် မ့ၢ်တဲလီၤအသးလၢ ယပာ်တဲယၤလၢယဘၣ်လဲၤဝ့ၢ်တကူၣ်အဃိဒီးယတၢ်ဘၣ်, အဆံးတဂၤလၢမ့ၢ်တဲလၢယပာ်တဲယၤလၢယဘၣ်လဲၤမါတလ့အဃိယတၢ်ဘၣ်ဒီး အိၣ်ဒၣ်က့ၤလီၤအသးလီၤ. မတၤအတၢ်ဘၣ်လဲၣ်, ပပဲာ်ဖးနီၤဖးသ့လီၤ. အဃိတနံၤညါအံၤ တၢ်စီဆှံစ့ၢ်ကီး ပၢပှၤဒီးသိၣ်က့ၤသီက့ၤပှၤန့ၣ် သိၣ်က့ၤသီက့ၤဒၣ်ပှၤလၢလံာ်စီဆှံတဆၢအံၤပူၤလီၤ. လံာ်စီဆှံနဖးလီၤတဆၢအံၤကိးနံၤဒဲးန့ၣ် တနံၤဘၣ်တနံၤန့ၣ် တၢ်စီဆှံကတိၤတၢ်န့ၣ် တဒ်သိးဘၣ်. အဃိဒီးအလီၢ်အိၣ်ဒိၣ်ဘၣ်လၢ တုၤပစူၢ်က့ၤနာ်က့ၤတၢ်ဝံၤအလီၢ်ခံ တၢ်လၢအကပိာ်ထွဲထီၣ်အခံသ့ၣ်တဖၣ်န့ၣ် မ့ၢ်ဝဲဒၣ်တၢ်ဂ့ၢ်ဒ်သိးအံၤလီၤ. အဃိဒီးတနံၤညါအံၤနီၤ တၢ်လွံၢ်ဘီ ပကဘၣ်သ့ၣ်ညါလၢ တၢ်သိၣ်တၢ်သီ, တၢ်သိၣ်တၢ်သီန့ၣ် တနံၤညါအံၤမ့ၢ်ဒၣ် တၢ်တခါလၢအဆှၢပှၤဆူခရံာ်အအိၣ်လီၤ. တမ့ၢ်လၢပကဘၣ်မၤအီၤမူလံမူတူတုၤလၢပတၢ်အိၣ်မူကတၢၢ်ဘၣ်နီၤ. ဒီးတၢ်ဂ့ၢ်ခံခါတခါန့ၣ် တၢ်သိၣ်တၢ်သီန့ၣ် ကဲထီၣ်ဒၣ်လၢပှၤတနၢ်ပၢၢ်ကစၢ်ယွၤအဘျုးအဃိလီၤနီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ဆိၣ်အၢဖးဒိၣ်လီၤ. ဒီးသၢခါတခါန့ၣ် တၢ်သိၣ်တၢ်သီန့ၣ် ဟ့ၣ်ပှၤတၢ်အုၣ်က့ၤခီၣ်က့ၤတန့ၢ်ဘၣ်အဃိဒီးပဘၣ်နာ်ခရံာ်လီၤ. ဒီးလွံၢ်ခါတခါန့ၣ် မ့ၢ်ဝဲဒၣ်တၢ်နာ်ခရံာ်န့ၣ် မ့ၢ်ဝဲဒၣ် ပမၤလၢထီၣ်ပှဲၤထီၣ် ကစၢ်ယွၤအကလုၢ်ကထါလၢယွၤအမဲာ်ညါလီၤ. အဃိဒီးတနံၤညါအံၤ ပကဲထီၣ်ယွၤအဖိအဂီၢ်န့ၣ် တလိၣ်လၢပတၢ်ကျဲးစၢးအိၣ်နီတမံၤဘၣ်. ထဲတမံၤလၢပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်လီၤ. လၢပတၢ်ဂုာ်ကျဲးစၢးအဃိဒီး ပမ့ၢ်ကဲထီၣ်ဘၣ်ယွၤအဖိမ့ၢ်သ့န့ၣ် တလိၣ်စ့ၢ်ကီးလၢ ကစၢ်ခရံာ်ဟဲလီၤဒီးတူၢ်တၢ်လၢပဂီၢ်ဘၣ်. အဃိဒီး လၢတၢ်အုၣ်က့ၤခီၣ်က့ၤအဂီၢ်န့ၣ် တၢ်အကါဒိၣ်ကတၢၢ်န့ၣ်မ့ၢ်ဒၣ် တၢ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်လီၤ. ဒီပုၢ်ဝဲၢ်သ့ၣ် စဲးခံတဂ့ၤ, မုၢ်တနံၤအဂ့ၤကတၢၢ်, ခဲမုၢ်ဆ့ၣ်ကအိၣ်ဘၣ်ဆၣ်သနာ်က့ဒီး နကအိၣ်ဧါတအိၣ်ဧါန့ၣ် တမ့ၢ်တၢ်လီၤတံၢ်ဘၣ်. နစူၢ်က့ၤနာ်က့ၤခရံာ်လၢအခဲအံၤန့ၣ် မ့ၢ်တၢ်ခီၣ်တၢ်ဒိၣ်ကတၢၢ်လၢပတၢ်အိၣ်မူအပူၤလီၤ. ဒီးလၢပကဲထီၣ်ကစၢ်ယွၤအဖိဝံၤအလီၢ်ခံ, ပကဲထီၣ်ကစၢ်ယွၤအဖိဝံၤအလီၢ်ခံဒီး ပကမၤန့ၢ်ယွၤအတၢ်န့ၢ်သါဒီး ပကဒိၣ်တုာ်ခိၣ်ပှဲၤအဂီၢ်စ့ၢ်ကီး, တလိၣ်လၢပဘၣ်ကျဲးစၢးတၢ်နီတမံၤဘၣ်. လိၣ်ဒၣ်လၢပကဘၣ်ဒိးပၢပသးလၢသးစီဆှံအပူၤလီၤ. သးစီဆှံမ့ၢ်နဲၣ်ပှၤကျဲဒ်အံၤန့ၣ် ပကဘၣ်ဆၢထၢၣ်ဒီး မၤအီၤခဲအံၤတဘျီဃီန့ၣ်လီၤ. ဘၣ်ဆၣ်တနံၤညါအံၤ စူၢ်က့ၤနာ်က့ၤတၢ်ဝံၤဘၣ်ဆၣ် အဲၣ်ဒိးဂုာ်ကျဲးစၢးအိၣ်မူစီဆှံ, ဂုာ်ကျဲးစၢးပာ်စီဆှံ, လၢနဂုာ်ကျဲးစၢးပာ်စီဆှံနသးအဃိ နမ့ၢ်စီဆှံလၢယွၤအမဲာ်ညါန့ၣ် ကစၢ်ယ့ၣ်ၡူးခရံာ်က့ၤထီၣ်လၢမူခိၣ်အခါန့ၣ် တပာ်တ့ၢ်ဒံးနၤ တဆှၢလီၤအံၤနၤသးစီဆှံဘၣ်. သ့ၣ်ညါဝဲဒၣ် ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဝံၤတဂၤလၢ်လၢ်န့ၣ် လၢအဂံၢ်အဘါအဃိဒီး မ်သုတအိၣ်မူဂုာ်ကျဲးစၢးပာ်စီဆှံအသးတဂ့ၤအဂီၢ်, ကမ့ၢ်ဒၣ်ဝဲယွၤအသးစီဆှံ ကမၤစီဆှံအီၤဒီးယွၤကတူၢ်လိာ်အီၤအဂီၢ်, အဝဲဆှၢလီၤတ့ၢ်န့ၢ်ဝဲပှၤသးစီဆှံ. မ့မ့ၢ်လၢပပာ်စီဆှံပသးအဃိ ယွၤမ့ၢ်တူၢ်လိာ်ပတၢ်စီဆှံန့ၣ် တလိၣ်ကစၢ်ယ့ၣ်ၡူးခရံာ် ဆှၢလီၤန့ၢ်ပှၤသးစီဆှံဘၣ်. အဃိဒီးတနံၤညါအံၤ တၢ်နာ်ခရံာ် ဒီးတၢ်ဒိးပၢသးလၢသးစီဆှံ မ့ၢ်တၢ်ကါဒိၣ်လီၤ. ပတဲဒ်န့ၣ် ပှၤတနီၤနီၤသံကွၢ်က့ၤအဒီးပှၤ, တၢ်ဒိးပၢသးလၢသးစီဆှံန့ၣ် မ့ၢ်တၢ်မနုၤလဲၣ်. သးစီဆှံန့ၣ်မ့ၢ်ဒၣ်ယွၤလီၤ. တၢ်ဒိးပၢသးလၢသးစီဆှံန့ၣ် ပနာ်လၢကစၢ်ယွၤကွၢ်လီၤပှၤကိးဆၢကတီၢ်ဒဲးန့ၣ်လီၤ. ဒီးပနာ်လၢယွၤအိၣ်ဒီးပှၤ, ပှၤတနီၤနီၤန့ၣ် တၢ်အီၣ်တၢ်အီတနီၤန့ၣ် လၢပှၤကညီမဲာ်ညါအီၣ်ဝဲတဘူၣ်ဘၣ်, မဲာ်ဆှးဝဲ, မဲာ်ဆှးဝဲ, တအီၣ်ဝဲဘၣ်, တအီၣ်ဝဲဘၣ်. ဘၣ်ဆၣ်လၢပှၤတအိၣ်အဂီၢ်န့ၣ်အိၣ်ဝဲ, ဒီးတဲဝဲဒၣ်လၢ သးစီဆှံပၢယၤန့ၣ် မ့ၢ်အဘၣ်ကစီဒီဧါ. က့ၤဆိကမိၣ်လီၤက့ၤနသး, နမ့မ့ၢ်ပှၤတဂၤလၢသးစီဆှံပၢနၤန့ၣ်, တၢ်လၢပှၤကညီအမဲာ်ညါနမၤအီၤတဘူၣ်သ့ၣ်တဖၣ်န့ၣ် တၢ်လၢနအိၣ်တဂၤအခါနာ်က့ လ့ၤတက့ၤနတမၤဘၣ်. အဝဲန့ၣ်ဒ်လီၤတံၢ် နမ့ၢ်ပှၤလၢသးစီဆှံပၢနၤ. အခဲအံၤန့ၣ် ပထံၣ်ဘၣ်ခရံာ်ဖိအါဂၤန့ၣ် အထးခိၣ်ဒ်တဲဝဲဒၣ် သးစီဆှံပၢယၤ, ယဒိးပၢယသးလၢသးစီဆှံ. ဘၣ်ဆၣ်လၢပှၤမဲာ်ညါဒ်တမၤဝဲဒၣ်တၢ်ဝဲအံၤဘၣ်. ဘၣ်ဆၣ်ပှၤလီၢ်ခံမၤဝဲ. ပှၤမဲာ်ညါဝဲန့ၣ် ပာ်ဆီၣ်လီၤသး က့ၤတုၤလၢယသးဒိၣ်အဖိအမါလီၤ. မ့ၢ်ဝဲသးစီဆှံပၢနၤ, နနၢ်ပၢၢ်သ့လီၤမး. အဃိဒီးတနံၤညါအံၤ တၢ်နာ်ခရံာ် ဒီးတၢ်ဒိးပၢသးလၢသးစီဆှံန့ၣ် မ့ၢ်ဒၣ်တၢ်အကါဒိၣ်ကတၢၢ်လၢပတၢ်အိၣ်မူအပူၤလီၤ. တုၤသးစီဆှံပၢနၤ နတၢ်ကူၣ်တၢ်ဆးသ့ၣ်တဖၣ်ဟါမၢ်ကွံာ်ဝဲ, ဒီးနကလဲၤတၢ်ဒ်တၢ်ဘၣ်ကစၢ်အသး တၢ်ဘၣ်ကစၢ်အကျဲန့ၣ်လီၤ. အဃိဒီး တၢ်သိၣ်တၢ်သီဒီးတၢ်တူၢ်လိာ်ခရံာ်န့ၣ် တဒ်သိးဘၣ်. တၢ်တူၢ်လိာ်ခရံာ်အကိးညါပူၤန့ၣ် တၢ်လၢတၢ်ပှဲၤခဲလၢာ်လံ. လၢနစူၢ်က့ၤနာ်က့ၤခရံာ်ဝံၤဒီး နကဘၣ်ဂုာ်ကျဲးစၢးပာ်စီဆှံနသးအဂီၢ်န့ၣ် ခရံာ်အသွံၣ်လၢအသ့စီနၤန့ၣ် မ့ၢ်အတလၢပှဲၤဒံး. နကဲထီၣ်ပှၤစီဆှံလၢယွၤအမဲာ်ညါတသ့ဒံး. ခရံာ်ကဘၣ်ဟဲလီၤဂာ်လီၤဒီးအသွံၣ်အသီတဘျီဒံးအဃိဧါ, နမုၢ်လၢ်တၢ်ဒ်န့ၣ်ဧါ, တမ့ၢ်ဘၣ်ဒီပုၢ်ဝဲၢ်. ခရံာ်အသွံၣ်ထဲတဘျီလၢအသ့စီပှၤ ပကဆှီဝံၤလံ. ဒ်ပကဆှီအသိးဒီး တၢ်တကဆှီသ့ၣ်တဖၣ်န့ၣ် တဘၣ်ဃးဒီးပှၤလၢၤဘၣ်န့ၣ် မ့ၢ်တၢ်ဒုးသ့ၣ်နီၣ်လီၤသးလၢမုၢ်ဂီၤနၣ်ရံၣ် လၢကစၢ်ယွၤကလုၢ်ကထါ ယွၤသးစီဆှံကဒုးနၢ်ပၢၢ်ပှၤဒီး တနံၤညါအံၤ ပကဆိကမိၣ်တၢ်ဂ့ၢ်ဝဲအံၤလီၤတံၢ်လီၤဆဲးဒီး ပကလဲၤတၢ်လၢသးစီဆှံအတၢ်ပၢအပူၤန့ၣ်တက့ၢ်. ယွၤကဆိၣ်ဂ့ၤကလုၢ်ကထါဒီးယွၤပှၤဂီၢ်ကိးဂၤဒဲး တၢ်ဘျုးဒိၣ်မး.